လၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တဂီၤညါယအိၣ်ဒီးတၢ်ကစီၣ်တခါနီၤ ဘၣ်တၢ်ကွဲးလီၤလၢထံဆၢကီၢ်ဆၢတၢ်ကစီၣ်နီၤ လၢ สำนักข่าวชายขอบ အခိၣ်တီန့ၣ် ခီဒုး ပာ်ဖျါထီၣ်ဝဲကဲမး ပာ်ဖျါထီၣ်ဝဲဒၣ်လၢ ဝၤအသုးန့ၣ် အဝဲတၢ်ဟဲနုာ်ဃီန့ၣ် အဝဲဘၣ်ဝဲဒၣ်ဒီး ကီၢ်ကၠီၣ်တဲၣ်အ International Park နီၤ ပကတဲမး တၢ်လီၢ်တတီၤန့ၣ်ကိးဝဲဒၣ် နမ်ဒၣ် International Park, တၢ်လၢ International Park တခါအံၤန့ၣ် တမ့ၢ်လၢတၢ်ပာ်ဂၢၢ်ပာ်ကျၢၤ ထဲလၢကီၢ်ကၠီၣ်တဲၣ်ပူၤတမ့ၢ်ဘၣ်နီၤ, အဝဲဒၣ်န့ၣ်တုၤလၢ အထီၣ်ကန့ၣ်ဘျီန့ၣ် အဝဲမ့ၢ်တၢ်ပာ်ဂၢၢ်ပာ်ကျၢၤစ့ၢ်ကီး တၢ်သ့ၣ်ညါစ့ၢ်ကီးလၢဟီၣ်ခိၣ်ဒီဘ့ၣ်စ့ၢ်ကီးနီၤ, တၢ်ပတဲမးလၢ อุทยานแห่งชาติနီၤ အဝဲဒၣ်န့ၣ်မ့ၢ်ဝဲဒၣ်ထံကီၢ်အတၢ် ပတဲလဲၣ်ထံကီၢ်အတၢ်ဘျုးတၢ်ဖှိၣ်တၢ်တီတၢ် အတၢ်ပၢတၢ်ဆှၢနီၤ လၢဃုာ်ဒီးဆၣ်ဖိကီၢ်ဖိသ့ၣ်ဝၣ် တၢ်လၢအအိၣ်သ့ၣ်တဖၣ်နီၤ ပှၤတဂၤမးဟံးဝဲဒၣ်တန့ၢ်ဘၣ်နီၤ, အဃိန့ၣ် ပှၤကီၢ်ကၠီၣ်တဲၣ်ဖိနာ်က့ ယိၤဖိနာ်က့ အခွဲးအယာ်တအိၣ်လၢ အကလဲၤပၢဝဲဒီးကလဲၤသူအီၣ်ဝဲဒၣ်တၢ်ထူးတၢ်တီၤလၢအအိၣ်လၢဟီၣ်ကဝီၤပူၤန့ၣ်ဘၣ်. ဘၣ်ဆၣ်ခိၣ်တီယကစံးမးဒ်အံၤနီၤ ဒီပုၢ်ဝဲၢ် ယိၤအပဒိၣ် စးထီၣ်ဆီၣ်သနံးကဒီး ဝၤအသုး ဆူမဲာ်ညါတပတီၢ်ဒီး ပကတဲမး တၢ်ဆီၣ်သနံးဝၤအသုး သၢပတီၢ်တပတီၢ်ဒီးသ့က့ၤ, ပကတဲမးလၢသၢပတီၢ်တပတီၢ်, အဃိန့ၣ် လၢမဟါန့ၣ် ယပာ်ဖျါထီၣ်တၢ်ဂ့ၢ်တခါန့ၣ် အဝဲန့ၣ် အဘၣ်ဃးန့ၣ် ဘၣ်ဃးက့ၤ ဘၣ်ဃးလၢ သုးတကပၤ ဒီး ခၢၣ်စး ကမံးတံာ်ခၢၣ်စးလၢကဟဲ ကွၢ်ထံကွၢ်ဆးက့ၤတၢ်လီၢ်တၢ်ကျဲ, ဘၣ်ဆၣ်သနာ်က့နီၤ တၢ်ကစီၣ်တခါအံၤန့ၣ် အဝဲဒၣ်ဘၣ်တၢ်သမံသမိးအီၤလၢ ပှၤဘၣ်မူဘၣ်ဒါလၢဘျီၣ်ဝါ စီစီနီၤ လၢအဘၣ်မူဘၣ်ဒါလၢမ့ၢ်ဝဲဒၣ်ကမံးတံာ် အပှၤပၢၤလီၢ်ဆ့ၣ်နီၤတဂၤလၢ ထံကီၢ်အတၢ် ပတဲယၤလၢအထံကီၢ်တၢ်ဂၢၢ်တၢ်ကျၢၤဒီးထံဆၢကီၢ်ဆၢနီၤ ထံဆၢကီၢ်ဆၢအတၢ်ခွဲးတၢ်ယာ် အဝဲဒၣ်န့ၣ်မ့ၢ်ဝဲဒၣ်လၢ ပတဲယၤဘျီၣ်ဝါတကပၤနီၤ အဝဲသ့ၣ်အိၣ်ဒီးကမံးတံာ် တဘျုးဖု ဘၣ်ဆၣ်တၢ်တဖုအံၤန့ၣ် အမူဒါဘၣ်ဃးဝဲဒၣ်လၢ တၢ်ကဟုကယာ်က့ၤထံကီၢ်တၢ်ဂၢၢ်တၢ်ကျၢၤန့ၣ်လီၤ. ဒီးပာ်ဖျါထီၣ်ဖဲ 23 သီ December နီၤ 2024 ပှၤလၢအမံၤလၢ ရၣ်စံမၣ်ရိၣ်တဂၤအံၤ ပကနၢ်ဟူဘၣ်အမံၤ တလီၢ်လီၢ်တလီၢ်လီၢ်လီၤနီၤ အဝဲ ဆီၣ်သနံးဝဲပဒိၣ်စ့ၢ်ကီးနီၤ တဲဝဲဒၣ်ပမ့ၢ်ခိၣ်နၢ်တဂၤလၢထံပူၤကီၢ်ပူၤလီၤ. ဒီးပဘၣ်မူဘၣ်ဒါ နီၤ ခဲအံၤန့ၣ် ပတနၢ်ဟူဝဲဒၣ်ပဒိၣ်န့ၣ်ဟူးဂဲၤဘၣ် နာ်က့ဃီပဒိၣ်ဒီး အတၢ်ဟူးတၢ်ဂဲၤအိၣ်ဒၣ်ခီနီၤ အခဲခဲန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ တၢ်လီၢ်တၢ်ကျဲလၢဝၤဟဲနုာ်ဃီၤအိၣ်တၢ်န့ၣ် အဘၣ်ဝဲဒၣ် อุทยานแห่งชาติ နမ်ဒၣ် မ့ၢ်တုၤလၢဘၣ်ကန့ၣ်ဘျီန့ၣ် အဝဲဒၣ်န့ၣ် ဖျါမၤဒ်သိးလၢတၢ်ဆီၣ်သနံးဝၤသ့ၣ်တဖၣ်န့ၣ် အဆူၣ်ထီၣ်ဝဲဒၣ်တစဲး ဆူၣ်ထီၣ်စံးတၢ်န့ၣ် အဝဲ မ့ၢ်ကီၢ်ကၠီၣ်တဲၣ်အဟီၣ်ခိၣ်လံ မ့ၢ်ကဒီးဝဲဒၣ် International Park အတၢ်လီၢ်န့ၣ် အဝဲဒၣ်န့ၣ် ပျဲပူၤတသ့ဘၣ်လီၤ. အဲၣ်ဒိးတဲဝဲဒ်န့ၣ်နီၤ အနီၢ်ကီၢ်ကၢ်ဒုးတသ့ဘၣ်လီၤ. တၢ်ကစီၣ်ဒုးကွဲးဝဲဒၣ်ဖးထီဖးယွဲၢ်လီၤနီၤ. သနာ်က့ခီယဖးဝံၤဘျီ ယကတဲကညီလၢဖုၣ်လီၤနီၤ. မ့ၢ်တဲပီၢ်တၢ်တခါအံၤခံန့ၣ်ဒုး ပှၤမၤတပ့ၢ်ဘၣ် ထီတလၢကိးဖျၢၣ်ဒဲးတပ့ၢ်ဘၣ်နီၤ. ဒ်သိးလၢ United Wa State Army နီၤ ပမ့ၢ်ကိးအမံၤကိးဖုၣ်ဝဲခီန့ၣ် UWSA နီၤ အဝဲဒၣ်န့ၣ်တဲဝဲ ကလဲၣ်နီၤ ဟဲအိၣ်ဒီးဖးယံာ်လံအနံၣ် 20 ဃၣ်ဃၣ်လံနီၤ. မ့မ့ၢ်တၢ်ကွၢ်ထံကွၢ်ဆးက့ၤန့ၣ် အဝဲဒၣ်ကမၣ်ဝဲဒၣ် ကီၢ်ကၠီၣ်တဲၣ်အထံကီၢ်အတၢ်ဘျၢတဘျုးထံၣ် အအံၤပာ်ကဒီးဒီးသ့ၣ်ပှၢ်နီၤ တၢ်လၢ อุทยานแห่งชาติ န့ၣ် International Park တဖၣ်န့ၣ် အဝဲဒၣ် အိၣ်ဒီးသ့ၣ်ပှၢ် အိၣ်ဒီးဆၣ်ဖိကီၢ်ဖိလၢဘၣ်တၢ်ကဟုကယာ်အီၤဒီး ဘၣ်တၢ်အုၣ်ခီၣ်စ့ၢ်ကီးလၢ ဟီၣ်ခိၣ်ဒီဘ့ၣ် နီၤ ပကတဲမး အမ့မ့ၢ်ဝဲဒၣ် international park န့ၣ်နီၤ မ့ၢ်ကီၢ်ကၠီၣ်တဲၣ်တၢ်လၢအဘၣ်လံန့ၣ် ဘၣ်မူဘၣ်နီၤ ဘၣ်ဖးခၢၣ်ဒၢၣ် ခဲလၢာ်ခဲဆ့ ကန့ၣ်မ့ၢ်နီၤ. အဝဲန့ၣ်ဝၤန့ၣ်နီၤ အအိၣ်ဝဲဒၣ်တသ့လၢၤဘၣ် ကဘၣ်ကၢ်လဲၣ်ကၢ်လီၤ ကဘၣ်သူၣ်ကဲၤသးလီၤ. ဒီးစီၤစီၤရိမ့ၣ် တဲကဒီးစ့ၢ်ကီးဝဲဒၣ်ပဒိၣ်ဒီး မၤကခူသူၣ်မၤကစီၤမးဝဲတပာ်ဖျါထီၣ်တၢ်နီတမံၤဘၣ်. အဃိသတးန့ၣ် ဝဲတၢ်ဂ့ၢ်တခါအံၤန့ၣ် ပဒိၣ်ဘၣ်ဆၢတဲာ်ဝဲလီၤဒူဒူလီၤ. ဘၣ်မတၤဒ်လဲၣ် မ့ၢ်ထံကီၢ်အတၢ်ဘျုးတၢ်ဖှိၣ်ဒီး မ့ၢ်စ့ၢ်ကီးတၢ်လီၢ်လၢ อุทยานแห่งชาติ အတၢ်လီၢ်န့ၣ် အဝဲန့ၣ် အရ့ဒိၣ်ကဒီးစဲးဒီးနီၤ အခီပညီတၢ်ဂုာ်က့ၤ ဒီးတၢ်ဟံးကဒါက့ၤဟီၣ်ကဝီၤဝဲအံၤ မ့ၢ်တကဲထီၣ်ပာ်ထီဘၣ် မ့ၢ်တကျဲးစၢးမၤဖဲအဆိအချ့ဘၣ်န့ၣ် အဝဲဒၣ်န့ၣ် ထံကီၢ်ဂၤကနၣ်အီၤနၤ ကသ့ဒ်လဲၣ်နီၤ. စီၤစီၤရိမ့ၣ်တဲဝဲဒၣ်နီၤ ပကလဲၤလၢအချ့လီၤနီၤ. ဒီးစီၤစီၤရိမ့ၣ်တဂၤအံၤ အဝဲမ့ၢ် ပှၤပၢၤလီၢ်ဆ့ၣ်နီၤဘၣ်ဃးလၢတၢ်ကဟုကယာ်ထံကီၢ်တၢ်ဂၢၢ်တၢ်ကျၢၤတဂၤအံၤ တဲဝဲဒၣ်နီၤ တၢ်ကလဲၤဃီၤကတိၤတၢ်နီၤ အဝဲဒၣ်ကကတိၤတၢ်ဒီး ပဒိၣ်က့ၤဒီးသုးက့ၤနီၤ ပှၤဘၣ်မူဘၣ်ဒါ ဒီးသုးက့သၢအခိၣ်စ့ၢ်ကီးနီၤ အဝဲဒၣ်အံၤ ပကဘၣ်စးထီၣ်ဂုာ်န့ၢ်က့ၤ ပတၢ်လီၢ်တၢ်ကျဲလၢ ဖဲအဆိဖဲအချ့န့ၣ်လီၤ. ပမ့ၢ်မၤကဲကဲအံၤန့ၣ် တၢ်လၢအဘၣ်ဆီၣ်သနံးပှၤန့ၣ် အိၣ်ဝဲဒၣ်တဘျုးကပၤ, ဘၣ်ထံးပှၤန့ၣ် အိၣ်တဘျုးကပၤန့ၣ်လီၤ. ပာ်ဖျါထီၣ်စ့ၢ်ကီးဝဲတဲဝဲဒၣ်နီၤ အဝဲသ့ၣ်တဖၣ် တ့ထီၣ်ကသံၣ်ကပၢ်န့ၣ် တမ့ၢ်လၢအဖျၢၣ်လၢကယၤတမ့ၢ်ဘၣ်နီၤ, အကကွဲၢ်ကကွဲၢ်သ့ၣ်တဖၣ်, ဒီးစ့လၢအဒိးန့ၢ်ဝဲန့ၣ် အဝဲသ့ၣ်တဖၣ်က့ၤမၤဆူၣ်ထီၣ်ဝဲဒၣ်အကစၢ်အဂံၢ်အဘါ လၢတၢ်စုတၢ်ကဝဲၤတကပၤ, ဒီးတကးဒံးဘၣ် စီၤစီၤရိမ့ၣ်တဲဝဲဒၣ် ပမ့ၢ်ထိၣ်သတြီၤက့ၤန့ၣ် တၢ်လၢဝၤတဖုအံၤ မ့ၢ်ပှၤတဖုလၢအပတီၢ်ထီဒ်သိးဝဲဒၣ်လၢ ကၠီၣ်တဲၣ်ကိးဝဲ ผู้ก่อการร้าย နီၤ. တၢ်လၢ ก่อการร้าย န့ၣ် ပှၤမၤတၢထီၣ်တၢလီၤတၢ် ပှၤမၤတၢ်စုဆူၣ်ခီၣ်တကးလၢ အမံၤပိၢ်သၣ်တုၤလၢဟီၣ်ခိၣ်ဒီဘ့ၣ် တလိၤတလိၤ မၤပိၢ်ထီၣ်တၢ်လၢကဘီယူၤပူၤ တလိၤမၤပိၢ်ထီၣ်တၢ်လၢ တၢ်လီၢ်တၢ်ကျဲလၢအရ့ဒိၣ်ရ့ဒိၣ်သ့ၣ်တဖၣ် အဝဲဟ့ၣ်ဝဲတၢ်အဒိထိၣ်သတြီၤဝဲ ပှၤတဒူၣ်အံၤ တဲဝဲဒၣ်အပတီၢ်တုၤမးလၢန့ၣ်ညါလံနီၤ တဲဝဲဒၣ်နီၤ. သ့ၣ်ညါယဘၣ် အခီပညီန့ၣ် ပာ်ဖျါထီၣ်မၤဝဲဒၣ်လၢပဒိၣ်အပှၤကိးကပၤဒဲးန့ၣ် ကျဲးစၢးထုးဖျါထီၣ်က့ၤ ကီၢ်ကၠီၣ်တဲၣ်အတၢ်မ့ၢ်တၢ်အတၢ်ခွဲးတၢ်ယာ်သ့ၣ်တဖၣ်လၢ အဝဲသ့ၣ်တဖၣ်ကလဲၤက့ၤကလီၤက့ၤ ကဘၣ်ထုးက့ၤအသးန့ၣ်လီၤ. ဒီးသရၣ်ဖးဒိၣ်ဒူလၢယဖၣ်တဂၤဒ်သိးလၢယတဲအမံၤလၢအပူၤကွံာ်န့ၣ် အဝဲဒၣ်လဲၤဃုသ့ၣ်ညါစ့ၢ်ကီးဝဲလၢနီၢ်ကစၢ်နီၤ ပၣ်ဒီးသုးက့ ပၣ်ဒီးသ့ၣ်ပှၢ်က့ၤ ဒီး လဲၤထီၣ်မံဝဲဒၣ်လၢ ကွၢ်ကၠိဃီဝၣ်အတၢ်ဒီးအဝဲ မၤကွၢ်ဝဲဒၣ်ဒီးဟီၣ်ခိၣ်ဂီၤခဲလၢာ်ခဲဆ့န့ၣ်နီၤ ဝၣ်န့ၣ်ဟဲနုာ်ဃီၤဝဲဒၣ်ဖဲ မဲၣ်ဆီးအတၢ်လီၢ်တၢ်ကျဲန့ၣ် သၢတီၤ ဟဲအီၣ်ဃီၤဝဲဒၣ် 1 ကံလိတုၤလၢ 2 ကံလိညါ တဲဝဲဒၣ်နီၤ. ဒီးလၢဘျီၣ်ဝါအတၢ်အိၣ်ဖှိၣ်ပူၤ ဘျီၣ်ကရူၢ်နီၤ အတၢ်ကရၢကရိလၢအမ့ၢ်ဝဲဒၣ်ကမံးတံာ်တဖုအံၤန့ၣ်နီၤ လၢတၢ်ကဟုကယာ်က့ၤ ကီၢ်ကၠီၣ်တဲၣ်အထံအကီၢ်ဒီးထံဆၢကီၢ်ဆၢန့ၣ် အဝဲကိးဝဲဒၣ်ဝၤတဒူၣ်အံၤဝဲဒၣ်လၢ กลุ่มก่อการร้าย ကနၣ်မ့ၢ်ထံအီၤ กลุ่มก่อการร้าย ဒီးပှၤမၤတၢ်ကစီၣ်သံကွၢ်အီၤလၢမ့ၢ်ပကကတိၤသကိးတၢ်ဒီးပှၤတဖုအံၤဒ်လဲၣ်နီၤ. ဒီးစီၤစီၤရိမ့ၣ်တခီန့ၣ် တဲဝဲဒၣ်ကျဲန့ၣ်အိၣ်တဘျုးဘိညါလီၤ. ဒ်သိးအဝဲဒၣ်ပ ပာ်ဖျါထီၣ်လၢအပူၤကွံာ်န့ၣ် ဒီးသုးခိၣ်ပာ်ဖျါထီၣ်ဝဲစ့ၢ်ကီးနီၤ တဲဝဲဒၣ် တၢ်တခါအံၤန့ၣ် နခိးတသ့လၢၤဘၣ် တဲဝဲဒၣ်ကဘၣ်မၤဖဲအဆိချ့အံၤလီၤနီၤ. ဒီးမ့ၢ်လၢအပူၤကွံာ်န့ၣ်မ့ၢ် ကီၢ်ကၠီၣ်တဲၣ်န့ၣ်မး ပတဲယၤလဲၣ် ကဲထီၣ်တၢ်ဘျုးတၢ်ဖှိၣ်လၢပှၤတဖုအဂီၢ်န့ၣ် ပှဲၤမံၤလဲၣ်, ပဟ့ၣ်တၢ်ဒိတၢ်သူတၢ်စွဲလၢအရ့ဒိၣ်မ့ၣ်အူဒီး internet သ့ၣ်တဖၣ်နီၤ လၢဃုာ်ဒီးတၢ်လီၢ်တၢ်ကျဲ လၢဃုာ်ဒီးထံကီၢ်အတၢ်ထူးတၢ်တီၤ ဒီးလၢဃုာ်ဒီးကဘီယူၤပျီ လၢကီၢ်ကၠီၣ်တဲၣ်ပူၤလၢအဝဲသ့ၣ်သူအီၤဝဲလၢအဖိအလံၤသ့ၣ်တဖၣ် အတၢ်လဲၤတၢ်က့ၤ တဲဝဲဒၣ်နီၤ. တၢ်ဂ့ၢ်တခါအံၤဒုး ကဘၣ်ဘှါဆှဲက့ၤလၢအဆိလီၤ. ခိးတသ့လၢၤဘၣ်နီၤ. နာ်က့ခီဒုး ကဘၣ်လဲၤဝဲလၢ ကယီ ကယီဖှီဖိဒီး ဆူၣ်ထီၣ်ဆူၣ်ထီၣ်ဆူၣ်ထီၣ်တုၤလၢ ယိၤန့ၢ်က့ၤအဟီၣ်ကဝီၤတစုန့ၣ်လီၤ. ဒီးက့ၤကွၢ်ကဒီး တၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် လၢအမ့ၢ်ဝဲဒၣ် International Park လၢ နမ်ဒၣ်အတၢ်န့ၣ် မ့ၢ်ဝဲဒၣ် မဲၢ်ဟီၣ်စီၤ တုၤလၢကံၢ်မဲန့ၣ် ဟီၣ်ကဝီၤသ့ၣ်တဖၣ်န့ၣ် အီၣ်ဃုတၢ်လီၢ်ကီၢ်ရ့ၣ်ခံဘ့ၣ်မး. အဃိသတးန့ၣ် တၢ်လၢပမ့ၢ်ကိးလၢ International Park လံဒုး အဝဲဒၣ်န့ၣ် ကဘၣ်အိၣ်ဒီးသ့ၣ်ပှၢ်, တၢ်လၢသ့ၣ်ပှၢ်အပှၤစ့ၢ်ကီးအိၣ်ဒီးစုကဝဲၤ အဝဲသ့ၣ်ဘၣ်ဟး တဲာ်က့ၤဘၣ်ကဟုကယာ်ဝဲဒၣ်သ့ၣ်ပှၢ်နီၤ. ဒီးဘၣ်တၢ်သံကွၢ်ကဒီးဝဲဒၣ်သ့ၣ်ပှၢ်ခိၣ်ဖဲန့ၣ်နီၤ, အဝဲဒၣ် International Park အခိၣ်န့ၣ် အမံၤလၢ နါဝံ စ့ၣ် စူးဖါကူၣ် အဝဲဒၣ်န့ၣ်နီၤ. အဃိသတးန့ၣ် မ့ၢ်တၢ်လီၢ်လၢဝၤဟဲဆီလီၤအတၢ်လီၢ်တၢ်ကျဲန့ၣ် မ့ၢ်အဘၣ်ဝဲဒၣ်ဒီး နမ်ဒၣ် International Park နီၢ်ကီၢ်ဧါ. ဒီးသ့ၣ်ပှၢ်ခိၣ်တဂၤအၢၣ်လီၤဝဲလၢမ့ၢ်လီၤ မ့ၢ်လီၤ တဲဝဲဒၣ်နီၤ. ဒီးနတဆှၢဃီၤနသ့ၣ်ပှၢ်အပှၤ လဲၤဃီၤ ကွၢ်ထံကွၢ်ဆးဒီး လဲၤသုးဘူးထီၣ်အသးယါနီၤ, ပှၤမၤတၢ်ကစီၣ်သံကွၢ်အီၤ, တဲဝဲတၢ်ဂ့ၢ်တခါအံၤဒုး ပတပာ်ဖျါဘၣ်မး တဲဝဲဒၣ်နီၤ, ကမ့ၢ်ဒၣ်ဝဲ ပဒိၣ်အတၢ်ခူသူၣ် ဒီးတမံၤကဒီးန့ၣ် ပှၤသံကွၢ်ကဒီး ပဒိၣ်နီၤ လၢကီၢ်ကၠီၣ်တဲၣ်ပူၤတကပၤန့ၣ် လၢအအိၣ်ဒီးမူဒီးဒါ အဝဲသ့ၣ်ပာ်ဖျါထီၣ်က့ၤ ပာ်ဖျါထီၣ်စ့ၢ်ကီးဝဲတၢ်တခါအံၤ တၢ်စံးဆၢလၢအဘၣ်ဃးထံဆၢကီၢ်ဆၢလၢ ပကမၤန့ၢ်က့ၤဒ်လဲၣ် ပကသူ ဖဲလဲၣ်တကွဲးလီၤမး ပတဲ ကသူတၢ်မနုၤလဲၣ်လၢပကဒိးန့ၢ်က့ၤဟီၣ်ခိၣ်လီၢ်ဝဲအံၤလၢအမ့ၢ် อุทยาน အတၢ်လီၢ် อุทยานแห่งชาติ အတၢ်လီၢ်န့ၣ် ပကဘၣ်မၤဒ်လဲၣ်. ပဒိၣ်ဃီတဲဝဲဒၣ်တၢ်တခါအံၤ ပဒိၣ်အဲၣ်ဒိးဝဲဒၣ်လၢသုးခိၣ် ဘၣ်ဃးလၢ သုးမုၢ်ဒိၣ်တကပၤဟဲစံးဆၢမး, အဃိန့ၣ် ကဖျါစဲဂ့ၤတစဲးဖိန့ၣ်နီၤ. အခီပညီန့ၣ် ခဲအံၤန့ၣ် တၢ်နာ်န့ၢ် တၢ်ဂံၢ်တၢ်ဘါန့ၣ် လၢသုးမုၢ်ဒိၣ်လီၤ. ဘၣ်ဆၣ်သနာ်က့ ပဒိၣ်တခီန့ၣ် ပတဲကလဲၣ်နီၤ တပာ်ဖျါထီၣ်ဒံးဘၣ်. အဝဲအတၢ်ဖံးတၢ်မၤဒီးကမၤဝဲကဒါယဲၢ်နီၤ တပတီၢ်ဒီးတပတီၢ်နီၤ မၤဝဲဒၣ်ဃီ မ့ၢ်ကျဲကျိၤလၢအမၤဝဲန့ၣ် မ့ၢ်အတပာ်ဖျါဝဲဘၣ်နီၤ. တၢ်ဂ့ၢ်တၢ်ကျိၤ မ့မ့ၢ်လၢပှၤထံဖိကီၢ်ဖိဃီန့ၣ် အဲၣ်ဒိးသ့ၣ်ညါလံနၤဧၢနီၤ. ပှၤလၢအဘၣ်မူဘၣ်ဒါသ့ၣ်တဖၣ် အဲၣ်ဒိးသ့ၣ်ညါစီၤစီၤဒီး အဲၣ်ဒိးသ့ၣ်ညါဝဲ တမၤတၢ်နီတမံၤ နီၢ်ကီၢ်ပဒိၣ်ဒီးကျဲၤကျဲၤဒၣ်ခီနီၤ. ကျဲၤဝဲပိၢ်ယၤလဲၣ်ဒီး ပတသ့ၣ်ညါဘၣ်. ကနၣ်ကွၢ်တဲဝဲဒၣ် တၢ်စံးဆၢက့ၤ တၢ်သံကွၢ်အဝဲအံၤန့ၣ် မ်ကအိၣ်ဒၣ်ဝဲလၢသုးမုၢ်ဒိၣ်အစုပူၤနီၤ တဲဝဲဒၣ်ဒ်န့ၣ်. အခီပညီတၢ်ရဲၣ်တၢ်ကျဲၤလၢကဂုာ်န့ၢ်က့ၤတၢ်လီၢ်တခါအံၤ လဲၤဝဲဒၣ်သးကိးမုၢ်နံၤဒဲးလီၤ. တအိၣ်ပတုာ်ဝဲ တအိၣ်ဃိကလးဘၣ် လၢတၢ်ကစီၣ်သန့ဟးထီၣ်သံကွၢ်တၢ် အကပၤအါသံကွၢ်ပဒိၣ်အဃိသတးန့ၣ် တၢ်တဘျုးမံၤလၢပစံးဆၢတသ့ဒံးဘၣ်နီၤ တဲဝဲဒၣ်နီၤ. အိၣ်လၢတၢ်သမံသမိးအဆၢကတီၢ်တဘျုးမံၤညါန့ၣ်လီၤ. ပကတဲမးတၢ်ခူသူၣ်မး OK ယၤနီၤ အကတၢၢ် ယအဲၣ်ဒိး report ယၤတစဲးဖိနီၤ. ယိၤမ့ၢ်ကၠီထီၣ်ဝဲဒၣ် ယိၤအပဒိၣ်မ့ၢ်ကၠီထီၣ်ဝဲဒၣ်ကဒီး International Park အတၢ်လီၢ်လီၤန့ၣ် ဒီးဝၤန့ၣ်ဟဲအိၣ်ဝဲဒၣ်ဖဲန့ၣ်လီၤ. အဝဲန့ၣ် တုၤမ့ၢ်တသုးက့ၤသးဘၣ်ဃးန့ၣ် တၢ်ဒုးကဲထီၣ်တဘျီဃီဃီန့ၣ် အဝဲဒၣ်န့ၣ် ကၠီၣ်တဲၣ်န့ၣ် ယိၤအကီၢ်ယိၤ အသုးမုၢ်ဒိၣ်သ့ၣ်တဖၣ် ယိၤအပဒိၣ်န့ၣ် အဝဲဒၣ်န့ၣ် တၢ်တဲဆါအီၤတသ့လၢၤဘၣ်. တၢ်တဲဆါအီၤလီၢ်တအိၣ်ဘၣ် ဘၣ်မတၤဒ်လဲၣ် တၢ်လၢ International Park န့ၣ် မတၤဂၤမးလဲၤပၢတန့ၢ်ဘၣ်. မတၤဂၤမးလဲၤပၢတန့ၢ်ဘၣ် ပၢဒၣ်တၢ်ပဒိၣ်တဖုန့ၣ်လီၤ. ဒီးသ့ၣ်ပှၢ်အတၢ်ကဟုကယာ်လီၤ. အဃိသတးန့ၣ် ပှၤထံဖိကီၢ်ဖိဒၣ်လဲာ် လဲၤသူၣ်ထီၣ်ဟံၣ်တန့ၢ်ဘၣ် လဲၤကျီသ့ၣ်တန့ၢ်ဘၣ် လဲၤခးအီၣ်တၢ်တန့ၢ်ဘၣ်. အဝဲန့ၣ် အခီပညီကၠီထီထီၣ်ဝဲအပတီၢ်ပှံၤ အတၢ်ဆီၣ်သနံးန့ၣ် ဆှိၣ်ထီၣ်ကးတစဲးဖိဒီး ဒ်သိးတဲဝဲန့ၣ်နီၤ ကမ့ၢ်ဘၣ်ဖုးသ့ၣ်ဒီး တၢ်သူတၢ်စိ တၢ်စုတၢ်ကဝဲၤလၢဘၣ်ခးလိာ်သးန့ၣ် အကအိၣ်က့ၤဒၣ်လၢ တသ့လၢၤဘၣ်လၢခံကတၢၢ်. အခါန့ၣ် အဝဲစးထီၣ်မၤဝဲလံ ပကတဲမး တၢ်ဆီၣ်သနံး သၢပတီၢ်တပတီၢ် စးထီၣ်ဝဲဒၣ်အသးလံန့ၣ်လီၤ. တၢ်ဘျုးဒိၣ်မးလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ မၤန့ၢ်အီၣ်ကဲပူၤဒုၣ်ပူၤဒါ တနံၤညါဟီ 24 သီလံနီၤ. တဟါညါအံၤပှၤကဆိးသီဝဲဒၣ် Sweet December စ့ၢ်ကီးနီၤ ခဲမုၢ်ဆ့ၣ်တနံၤ 25 သီ ခဲမုၢ်ဆ့ၣ်တနံၤဒုးဖးန့ၣ်လီၤ. အဃိသတးန့ၣ် ဆၢဂ့ၤဆၢဝါဒီပုၢ်ဝဲၢ်လၢ ခရံာ်အိၣ်ဖျဲၣ်အတၢ် သူၣ်ခုသးခု အတၢ်အိၣ်ဆူၣ်အိၣ်ချ့ အတၢ်မၤန့ၢ်အီၣ်ကဲတၢ်ဆိၣ်ဂ့ၤအဒိၣ်မုၢ်သ့ၣ်တဖၣ် ကလီၤဘၣ်လၢ ဒီပုၢ်ဝဲၢ်ကိးဂၤဒဲး အဟံၣ်ဖိဃီဖိ မ့ၢ်တၢ်ဆၢဂ့ၤ ဒီပုၢ်ဝဲၢ်ဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.